ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တၢ်တဂီၤညါအံၤ ဟံးန့ၢ်တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ, တၢ်ကစီၣ်တခါန့ၣ်ဒီး ကဲဝဲဒၣ်တၢ်ကစီၣ်လၢအလီၤပျံၤလၢပှၤပိာ်မုၣ်ပိာ်မၢၤ ပှၤဖိဒံဖိသၣ်သ့ၣ်တဖၣ်အဂီၢ်, ဘၣ်မနုၤအဃိသတးလဲၣ် သးစၢ်တဂၤအံၤ မၤထီၣ်အသကဲးပဝးတခါလၢပှၤကပျံၤတၢ်မ့ၢ်, တၢ်ကစီၣ်ကွဲးဝဲဒၣ်ကလဲၣ်န့ၣ် ပကလဲၤကနၣ်သကိးလၢတၢ်ကစီၣ်အခိၣ်တီ, ကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ ชาวบ้านสุดทน ผวา โจ๋ 20 หื่นกับสัตว์ หมา เป็ด ไก่ วัว ควาย โดนลักไปทำชำเรา วันเด็กคนแก่ไม่ปลอดภัย အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤသးစၢ်အနံၣ် 21 ဂၤ, ပှၤသဝီဖိပျံၤအီၤလီၤကထြူးတဲဝဲဒၣ်, ပှၤဝဲအံၤန့ၣ် ပှၤပျံၤအီၤန့ၣ်ဒီး ကကါအံၤခီတဲဝဲဒၣ် ပှၤဝဲန့ၣ်အသကဲးပဝးလၢ အဟးဖီၣ်ဆူၣ်ဝဲဒၣ်ပှၤထွံၣ်, ဟးဖီၣ်ဆူၣ်ဝဲဒၣ်ပှၤထိၣ်ဒ့ၣ်, ပှၤဆီ, ပှၤပနၢ်, ပှၤကျီၢ်တဲဝဲဒၣ် ဝံၤဘျီန့ၣ်ဒီးက့ၤမၤဝဲဒၣ်တဲဝဲ အဃိသတးဒီးန့ၣ် ပှၤဖိသၣ်ပိာ်မုၣ်အစးထီၣ်လၢပှၤပိာ်မုၣ်န့ၣ် မ့ၢ်အဖိသၣ် မ့ၢ်အညါဘီၣ် မ့ၢ်အညါပှၢ်တုၤလၢတၢ်ဖံးတၢ်ပျံၤဘၣ်ကိးဂၤဒဲး ပြးကလး တဲဝဲဒၣ်ကကါန့ၣ်န့ၣ်လီၤ. ပှၤတဂၤဒီးပှၤမၤကိးမံၤနၤ, တိဆွံၣ်မၤဆွံၣ် တိထီၣ်မၤထီၣ်, တၢ်တခါတၢ်လီၤပျံၤပှၤတဂၤ, ထိၣ်ဒ့ၣ်နာ်က့ ဆီနာ်က့ တကးဘၣ်ပှၤတဂၤ ကျီၢ်ပနၢ်ပုာ်ပျီၢ်လီၤ. ကွဲးလီၤဝဲဒၣ်ဖဲမၢ်ဂီၤ ဒီးဖဲ 18 9 2025, ဖဲတကွၢ်မုၢ် 42 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ကကါန့ၣ်, တၢ်ကါမ့ၢ်မ့ၢ်လၢပှၤကူဖိပှၤကညီဖိကျါ အါဂၤအါဂၤ ဆိကမိၣ်ကအိၣ်တမံၤ, အကအိၣ်တနီၤနီၤ, တၢ်မုာ်ဘၣ်အီၤလၢတၢ်ဖိတၢ်လံၤကကါမ့ၢ်အံၤ, မ့ၢ်ဝဲဒၣ်ဝဲတနၢ်တပၣ်ဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဖဲ 17 9 2025 န့ၣ် ပှၤမၤတၢ်ကစီၣ်န့ၣ်ဒီး ထံၣ်ဘၣ်ဝဲဒၣ်လၢ video clip တခါ, video clip တခါအံၤန့ၣ်ဒီး ကမ့ၢ်ပှၤလၢ အလဲၤထံၣ်ဝဲဒၣ်သးစၢ်တဂၤအံၤ အတၢ်ဟူးတၢ်ဂဲၤ လၢအဟးမၤပှၤထီၣ်ခံ ပှၤဆီခံ ကျီၢ်ပနၢ်ခံန့ၣ်လီၤ. ယဆိကမိၣ်ပှၤကဒိဟုၣ်ဃာ်ဝဲ, တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးလၢကရူၢ်နီၣ်ဂံၢ် 6, ကရူၢ်ဃီန့ၣ် အမံၤဝဲဒၣ်လၢ วังขอนกว้าง อำเภอโคกสำโรง จังหวัดลพบุรี လၢတၢ်အုးအိၣ်လီၢ်အါအါန့ၣ် အဝဲကီၢ်ရ့ၣ်တဘ့ၣ်န့ၣ် အဃိသတးဒီးန့ၣ်ဒီး အဝဲကွဲးဝဲဒၣ်ကကါအံၤ ว่าเราจะเอาผิดอะไรกับไอ้คนนี้ได้บ้าง ပှၤ video clip ကကါန့ၣ်ဒီး ဒုးအိၣ်ထီၣ်ဝဲဒၣ်တၢ်သံကွၢ်တဲဝဲဒၣ် ပှၤဖးဝဲအံၤန့ၣ် ပှၤသးစၢ်တဂၤအံၤန့ၣ် ပမ့ၢ်ဟံးအီၤဂ့ၢ်ဝီန့ၣ် မ့ၢ်ကသ့တမံၤမံၤက့ဧါ. နပှၤဝဲအံၤန့ၣ် တဲဝဲဒၣ် အမၤထီၣ်သကဲးပဝးကကါအံၤန့ၣ် တဘျုးဘျီညါလံ. တဲဝဲဒၣ်လၢညါန့ၣ်ဒုး အမၤဝဲဒၣ်ထဲထွံၣ်ခံလီၤမး တဲဝဲဒၣ်, မၤဝဲဒၣ်ထဲထွံၣ်ခံလီၤ လၢခံဘျီန့ၣ် အတၢ်န့ၣ်နးထီၣ်နၤ, ဆီနာ်က့ မ့ၢ်ထံၣ်ဆီန့ၣ်မၤလီၤ, မ့ၢ်ထံၣ်ကျီၢ်နာ်က့ မၤကျီၢ်ခံလီၤ တဲဝဲဒၣ်, ပနၢ်နာ်က့အိၣ်ဘၣ်လီၢ်တမုာ်ဘၣ် ပုၢ်တကျီၢ်ဒီးပနၢ်ပျီၢ်ထိၣ်ဒ့ၣ်သနာ်က့ တဲဝဲဒၣ်, တၢ်ကိးကးကးကးတကျၢၤပုၢ်တကျၢၤစၢၤပုၢ်ဝဲပျီၢ်ဘျ့သုဘၣ်လီၤ ကနၣ်ကွၢ်ပူၤမ့ၢ်အိၣ်တဘၣ်လီၤ တဲဝဲ, ဂီၤဝဲတကု တဲဝဲဒၣ်နမ့ၢ်တဲပၠးပှၤကညီန့ၣ် ပှၤတနာ်ဘၣ် တဲဝဲ, ပှၤ video ကယၢ်မး, နမ့ၢ်တဲလၢနထးခိၣ်န့ၣ် ပှၤတနာ်ဘၣ် အံၤ နကွၢ်ကွၢ်တၢ်အုၣ်သးအံၤ ဒိပၠးန့ၢ်သုလံ တဲဝဲဒၣ်အံၤကွၢ် တဲဝဲ, တၢ်ကွၢ်ကၢ်, ဝံၤဘျီန့ၣ်ဒီးကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ တုၤမ့ၢ်လၢတၢ်ဂ့ၢ်တၢ်ကျိၤတခါအံၤ ကဲထီၣ်သးဘျီန့ၣ်ဒီး ပှၤသံကွၢ်သံဒိးဝဲဒၣ်န့ၣ် တဲဝဲဒၣ် ทราบว่าเหตุการณ์ดังกล่าวเป็นเหตุการณ์จริง သ့ၣ်ညါဘၣ်က့ၤဝဲဒၣ်လၢတၢ်ဂီၤမူတခါအံၤ မ့ၢ်တၢ်ဂီၤမူနီၢ်နီၢ်ကီၢ်ကီၢ်လီၤ. လၢပှၤသဝီဖိသ့ၣ်တဖၣ်ဒိချုးဝဲဒၣ်န့ၣ် ဝံၤဘျီန့ၣ်ဒီး ဟဲက့ၤဖှိၣ်လီၤဝဲဒၣ်လၢအသုဝဲသ့ၣ်တဖၣ်အကရူၢ်အကျါ ဒုးသ့ၣ်ညါဟ့ၣ်ပလီၢ်ဝဲဒၣ် အဖိအလံၤ အဘူးအတံၢ်ဆွံမျိုးသ့ၣ်တဖၣ်န့ၣ် တဲဝဲဒၣ်လၢတၢ်ဂီၤမူပူၤန့ၣ်ဒီး ကိးဝဲဒၣ်အမံၤလိာ်ကွဲတၢ်လီၤ. အမံၤနီၢ်ကီၢ်န့ၣ်တပာ်ဖျါဘၣ်. ခဲကကကဲထီၣ်တၢ်ဟီၣ်စးဟီၣ်ဒဲးလၢအဘူးတံၢ်ဆွံမျိုးသ့ၣ်တဖၣ်အဂီၢ် ကိးဝဲဒၣ်လၢအမံၤလၢ နၢ်အ့ တဲဝဲဒၣ် ပှၤဝဲန့ၣ်သးနံၣ်ကအိၣ်ဝဲဒၣ် အနံၣ် 20 လီၤ တဲဝဲဒၣ်အ့တဂၤအံၤန့ၣ် တိခိၣ်န့ၣ် တဲဝဲဒၣ်စးထီၣ်မၤဆိဝဲဒၣ်လၢထွံၣ်မိၢ်တဒု ဖီၣ်န့ၢ်ဝဲဒၣ်ထွံၣ်မိၢ်တဒုန့ၣ်ဒီး လဲၤကွံနုာ်ဝဲဒၣ်လၢတၢ်ဟးလီၢ်ပူၤ တဲဝဲဒၣ် တကၠိဖိန့ၣ် ဆွံၣ်ကိးကယၤ တဲဝဲဒၣ် ဟဲ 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 ကိး ဒီး ပှၤတယာ်ဘၣ်လီၤအဝဲန့ၣ်ဒုး တမ့ၢ်လၢကအဲၣ်ဒိၣ်ဖုလဲၤထွံၣ်ဘၣ်, ပှၤတဂၤမၤထွံၣ်ခံ တဲဝဲဒၣ်ကကါန့ၣ်န့ၣ်, အဃိန့ၣ် တဲဝဲဒၣ်တၢ်ကဲထီၣ်သးသ့ၣ်တဖၣ်န့ၣ်ဒီး ပှၤလၢအဲၣ်ဘၣ်ထွံၣ်သ့ၣ်တဖၣ်န့ၣ် အသးဘၣ်ဒိ သးဘၣ်ထံးရၣ်တဲဝဲ, တၢ်မၤမၤကန့ၣ်တဂ့ၤ, တၢ်လၢထွံၣ်န့ၣ်ဒီး တဲဝဲဒၣ်မ့ၢ်ဆၣ်ဖိကီၢ်ဖိလၢ အတီဒီးပှၤကညီ အိၣ်လၢပှၤကညီခီၣ်ထံးလီၤ. အဃိသတးဒီးန့ၣ်ဒီး တကြၢးဘၣ်လၢမၤကန့ၣ်ဘၣ်, ပှၤလၢအဲၣ်ထွံၣ်သ့ၣ်တဖၣ်န့ၣ် သ့ၣ်ညါဘၣ်တၢ်ဂ့ၢ်တၢ်ကျိၤ ထံၣ်ဘၣ်တၢ်ဂီၤမူတခါအံၤန့ၣ် တူၢ်ဝဲတကဲဘၣ်, မ့ၢ်တၢ်မၤနီတစဲးဘၣ်. ဝံၤဘျီန့ၣ် ပှၤတဂၤဃီအံၤလီၤ အဝဲတဲကဒီးဝဲဒၣ် ကကါအံၤ ဒိၣ်ဖုဧၢ, တမ့ၢ်ထဲအမၤထွံၣ်ခံဘၣ် တဲဝဲဒၣ် လၢအပူၤကွံာ်သနာ်က့ သးလဲၤမၤစၢၤဘၣ်ဆီမိၢ်တဘ့ၣ်တဲဝဲ, ဒီးအတၢ်ခံပူၤဟိလၢာ်ဒီး တဲဝဲဒၣ်ဆီမိၢ်တဘ့ၣ်န့ၣ်, သ့ၣ်ညါဘၣ်က့ၤလၢခံန့ၣ် ပှၤဖးအံၤလီၤ နါအ့တဂၤအံၤလီၤ တဲဝဲဒၣ်အမၤဆီတဘ့ၣ်န့ၣ် အခံတဲဝဲ, အဃိသတး တၢ်ကွၢ်စးလၢကၠီလံ, လဲၤဝဲလၢဆီကရၢၢ်ပူၤန့ၣ် တဲဝဲဒၣ်ကၠိၣ်နၤမ့ၢ်ကလဲၤအီၣ်ဟုၣ်ပှၤဆီဧါ မ့ၢ်ဝဲလဲၣ်တဲဝဲဒၣ် လဲၤကွၢ်ဝဲဒၣ်ဆီမိၢ်ကနီၤလၢကွၢ်ဝဲဒၣ်ဂ့ၤဂ့ၤတဘ့ၣ်န့ၣ် ပုၢ်မးပုၢ် ပုၢ်မးပုၢ်ကလာ်တဲဝဲ, ဆီကိးတကး ဆီကဆဲးတကး, တၢ်ကွၢ်စး ဝံၤဘျီန့ၣ် တဲဝဲဒၣ်အတၢ်န့ၣ်လၢခံန့ၣ်နးထီၣ်, တပျ့ၤတထိၣ်ဒ့ၣ်ခံပျီတဲဝဲဒၣ်, လၢကျီၢ်သနာ်က့တကးဘၣ် ပနၢ်သနာ်က့န့ၣ်တကးဘၣ်, ပှၤဒီးတၢ်ကျီၢ်နတထူတံၢ်အီၤနီတထံၣ်ဘၣ်မတၤဒုလဲၣ်နၤ နီၢ်ကီၢ်ပှၤရၢပှၤထူတံၢ်တၢ်ဆူၣ်မး, ယဲဒၣ်န့ၣ်ကျီၢ်ထူဘၣ်ယၤတဘျီယဲ ယလဲၤလၢကစၢၢ်ခိၣ်န့ၣ် ပှၤကၢတံၢ်ဃာ်လၢဒၢးဖလးဒီး ယလဲၤထီၣ်ဃီဒီး ကျီၢ်တဒုဒီးအဂုၤလၢအလီၢ်ခံ, အိၣ်ဝဲဒၣ်ဖဲဃီ ဖးလးတလဲၤလဲၤန့ၣ်, ဒီးဆိကမိၣ်သးဒီး အဝဲတမၤပှၤနီတမံၤက့ဘၣ် မ့ၢ်ဝဲလၢအဝဲသူမဃာ်ယၤချုးထံၣ်, လၢယပှံၤလီၤတၢ်ဃီ, ယကနၣ်ဃီ ယမ့ၢ်ကနိ ယကနိတနၢၤကျီၢ်တဒု, တၢ်ဃိန့ၣ် ယဘၣ်တူၢ်ကစုဝဲဒၣ်န့ၣ်, အဃိသတးဒီးန့ၣ်ဒီး ပှၤသဝီဖိတဲဝဲဒၣ်, နပှၤဝဲအံၤဒုးကဲထီၣ်ဘၣ်, မၤလၢထီၣ် မၤလၢဆီ မၤလၢကျီၢ်ဒီးပနၢ်, အဃိသတးဒီးန့ၣ်ဒီး ပှၤဟံးအီၤဂ့ၢ်ဝီတဘူၣ်ဘၣ် တဲဝဲဒၣ်, အပူၤကွံာ်န့ၣ်ဒုးတဲဝဲဒၣ် နါအ့တဂၤအံၤန့ၣ် ပှၤဖီၣ်ဒုးပှၤဖီၣ်တၢ်ခီ ဘၣ်ဆၣ်နာ်က့ဒီး တမ့ၢ်တၢ်မူးတၢ်ရၤလၢအဟးမၤထိၣ်ဒ့ၣ်ခံဆီခံကါအံၤဘၣ်တဲဝဲ, အတၢ်ကမၣ်န့ၣ်မ့ၢ်လၢအဟးဟုၣ်ကၠိဟုၣ်စဲးပှၤတၢ်, ဒိၣ်ဒိၣ်ဆံးဆံးကကါန့ၣ်န့ၣ် တဲဝဲဒၣ်, ဒီးပှၤဖီၣ်အီၤဝံၤဘျီဒီး တဲဝဲတတဲာ်တတီၤဒီး ပှၤပျၢ်ထီၣ်ကွံာ်အီၤ, ဒီးတၢ်ကမၣ်တဒိၣ်ဘၣ်ဒုး မ့ၢ်ယဲဃဲၤ ပှၤပျၢ်ထီၣ်ကွံာ်နၤဝဲတပှၢ်ကတၢၢ်, အဃိသတးဒီးန့ၣ် ကွဲးဝဲဒၣ် เนื่องจากทางเจ้าหน้าที่ตำรวจเห็นว่าลักษณะคล้ายจิตเวช ကွၢ်စးကဒီးလံ, ပၢၤကီၢ်န့ၣ်ဒီးကွၢ်ဝဲဒၣ်တဲဝဲဒၣ်ပှၤဝဲလီၤလၢပှၤတအဲၣ်ပှဲၤဒီးက့ဘၣ်, အဃိသတးဒီးန့ၣ်ဒီး မ့မ့ၢ်ဘၣ်ဖုးလၢပှၤတပံပှၤတကၠီၣ်ဘၣ်ကဲဃဲၤန့ၣ်, တၢ်တခါန့ၣ်ပှၤနဟံးအီၤဂ့ၢ်ဝီတသ့ဘၣ်နၤ, ဘၣ်ဆၣ်သနာ်က့ဒီးန့ၣ်ဒီး အကဲပှၤတပံတကၠီၣ်ဘၣ်တဂၤလၢ အဟးမၤပှၤထိၣ်ဒ့ၣ်ခံဆီခံကကါယဲၢ် တၢ်တခါန့ၣ်ပှၤပျံၤ, အဃိသတးဒီးတၢ်ကွၢ်စး မ့မ့ၢ်လၢပှၤတပံဘၣ်ပှၤတၢ်န့ၣ် နဟံးအီၤဂ့ၢ်ဝီတသ့ဘၣ်, ဘၣ်မတၤလဲၣ်ပှၤရၢန့ၣ် တၢ်မၤသံပှၤကညီနာ်က့ အတၢ်ကမၣ်တအိၣ်ဘၣ်, တၢ်န့ၣ် တၢ်သိၣ်တၢ်သီန့ၣ် တၢ်ကွၢ်စးက့ၤနၤ, တၢ်မ့ၢ်ကဲဃဲၤလီၤ, နမၤအီၣ်နာ်က့တမ့ၢ်ကျၢၤဘၣ်ပှၤဝဲအံၤ, အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲးဖိ, တဲဝဲဒၣ်လၢ ပှၤသဝီဖိ လၢအလီၤဆီဒၣ်တၢ်ကဲပှၤပိာ်မုၣ်သ့ၣ်တဖၣ်န့ၣ် စးထီၣ်လၢဒိၣ်ဆံးပြံသီလၢသးပှၢ်ခိၣ်ဝါသ့ၣ်တဖၣ်န့ၣ် ပျံၤဝဲဒၣ် နါအ့တဂၤလီၤကတြူာ်တဲဝဲ, ဘၣ်ယိၣ်လၢ အတၢ်ဝါတနၢ်လၢထီၣ်လၢဆီ လၢကျီၢ်ပနၢ်ခံဘျဲဘျီ တၢ်ကလူၤမၤကဒါက့ၤပှၤဖိဒံဖိသၣ်ပိာ်မုၣ်ပိာ်မၢၤပှၤသးပှၢ်သ့ၣ်တဖၣ် လီၤဆီဒၣ်တၢ်တဲဝဲဒၣ်ပှၤသးပှၢ်တနီၤနီၤန့ၣ်ဒီးတၢ် မုၢ်ဆါခါန့ၣ် အဖိအလံၤလဲၤမၤတၢ်မး, အသုဝဲသ့ၣ်တဖၣ်လၢပှၤမၢအိၣ်ခိးဒၢးလီၤ. အဃိသတးဒီးန့ၣ်ဒီး ဘၣ်ယိၣ်ဝဲဒၣ်လၢကဘျးဒီးနါအ့တဂၤအံၤ ကလဲၤထီၣ်ပုၢ် ပှၤသးပှၢ်ခံကဒီး, အဃိသတးန့ၣ်ဒီးတၢ်ကွၢ်စး တၢ်ကစီၣ်န့ၣ်ကွဲးက့ၤဝဲဒၣ်တဲဝဲဒၣ်လၢ อยากให้หน่วยงานดำเนินการให้เร่งด่วนด้วย ကွဲးက့ၤဝဲဒၣ်တုၤဖဲန့ၣ်မး တဲဝဲဒၣ်လၢ ဘၣ်သးဟ့ၣ်ဝဲဒၣ်လၢတၢ်ကရၢကရိ, ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး သုးကျဲၤကွံာ်တၢ်ဂ့ၢ်တၢ်ကျိၤတခါအံၤ လၢအဆိလၢအချ့တက့ၢ်, တဲဝဲဒၣ်ကကန့ၣ်, နမ့ၢ်ပာ်ဒ်အံၤယံာ်ယံာ်တကဲထီၣ်ဘၣ်, ပှၤဝဲန့ၣ် ဘၣ်တဘၣ်န့ၣ်ဒီး တမၤဝဲဒၣ်လၢဆွံၣ်လၢထီၣ်လၢ ကျီၢ်ပနၢ်လၢၤဘၣ်, ပှၤဘၣ်ယိၣ်ဝဲဒၣ်လၢကစးထီၣ်ဝဲဒၣ်လၢပှၤကူဖိပှၤကညီဖိပှၤဖိဒံဖိသၣ်ပှၤသူၣ်က့သးပှၢ်သ့ၣ်တဖၣ်, အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ်ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘီ, ပျံၤတၢ်ဖုးတၢ်, မၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် သုးကျဲၤကွံာ်လၢကျဲတဘိဘိ လၢအဆိလၢအချ့တက့ၢ်. တၢ်တခါအံၤန့ၣ်ဒီး တၢ်တၢ်ကီက့ၤနၤ တၢ်ကစီၣ်ကကါအံၤဒီး ယဆိကမိၣ်သးပှၤတနီၤတဘၣ်တဘၣ်ကနၣ်ဝဲဒၣ်တဘူၣ်ဘၣ်, ဒီးမၤတဘၣ်ဘၣ်တၢ်ကဲထီၣ်တၢ်ကစီၣ်အံၤနီၤ, အဃိန့ၣ်ဒီး ပဟဲဟ့ၣ်ခီဟ့ၣ်နီၤလီၤ ပဟဲတဲပၠးဂုာ်လီၤသးယါဒီး, အနီၢ်ကီၢ်န့ၣ်ဒုး ပနၢ်ဟူဒုး ပနၢ်ဟူဘၣ်ပှၤတဲခီၣ်ဒီးဝဲပူၤဘျီပူၤဘျီ, လၢပှၤတဂၤန့ၣ် အမၤကျီခံ အမၤပနၢ်ခံ ကကန့ၣ် အဃိသတးဒီးန့ၣ်ဒီး ဒ်သိးဒီးယတဲန့ၣ်လီၤ တၢ်ကမၠိ ယဆိကမိၣ်သးလၢပှၤကူဖိပှၤကညီဖိကျါဒုးကအိၣ်, တၢ်မ့ၢ်တၢ်န့ၣ်ဒီး ယဆိကမိၣ်သးလၢပှၤကူဖိပှၤကညီဖိကျါန့ၣ်ဒီး မ့ၢ်မၤဒီး ကတမျိုးက့ၤအသ့နၤ ကမၤဝဲဒၣ်လၢဘံၣ်ဘံၣ်ဘၢဘၢ ကကန့ၣ်န့ၣ် မ့မ့ၢ်အံၤတဂၤဒုး တမ့ၢ်တၢ်လၢၤဘၣ်, အပတီၢ်တုၤလၢအတၢ်န့ၣ် တၢ်ပှၤပျံၤဘၣ်အီၤလီၤကထြုးလံဘျီန့ၣ် အတၢ်ကလွဲၤဖးယံာ်လံ. ပာ်ဖျါဒုးသ့ၣ်ညါ တၢ်မူသကိး ဆိပာ်စၢၤထဲထဲအံၤလီၤ. တၢ်ဘျုး.